Hello ဒီပုၢ်ဝဲၢ်ဒိကနၣ်တၢ်ဖိသ့ၣ်, ခဲအံၤန့ၣ် ယအဲၣ်ဒိး update ဝဲဒၣ်သုဘၣ်ဃးဝဲဒၣ်လၢကီၢ်ပယီၤဟီၣ်ခိၣ်ဟူးဖးဒိၣ်ဝံၤနီၤ တၢ်မၤအသးသ့ၣ်တဖၣ်နီၤ. ဒီးတုၤလၢခဲအံၤဒၣ်ဝဲန့ၣ်နီၤ ပှၤလၢအလီၤဘၢဝဲဒၣ်လၢတၢလီၤပှီၢ်သ့ၣ်တဖၣ်ဖီလာ်န့ၣ် ပှၤကျဲးစၢးမၤစၢၤဝဲဒၣ်အီၤအဖၢမုၢ်ဒံးလီၤ. ဒီးပှၤသံဝဲဒၣ်န့ၣ် အနီၣ်ဂံၢ်တဝဲန့ၣ် ထီၣ်ဘးဝဲဒၣ်လၢ 1700 လံ, ဒီးပှၤဘၣ်ဒိဘၣ်ထံးန့ၣ် အိၣ်ဝဲဒၣ်လၢ 4000 ဘျဲၣ်လံန့ၣ်လီၤ. ပှၤလၢအလီၤမုၢ်လီၤမၢ်အိၣ်ဒံးဝဲဒၣ်အါမး, ထံကီၢ်လၢအမ့ၢ်ဝဲဒၣ် ကီၢ် India တဝဲနီၤ, ဒီး Singapore တဝဲ, ဒီးတရူးကီၢ်တဝဲန့ၣ်နီၤ မ့ၢ်ဝဲဒၣ် ကီၢ်ပယီၤအသကိးလၢအဂ့ၤနီၤ, မ့ၢ်ဘၣ်တဲန့ၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်ဆှၢလီၤဝဲဒၣ်ပှၤမၤစၢၤတၢ်ဖိသ့ၣ်တဖၣ် လၢဟဲလီၤဝဲဒၣ်လၢကီၢ်ပယီၤ, ဒီးဟဲစိာ်ဝဲဒၣ်တၢ်ပီးတၢ်လီနီၤ, ကသံၣ်ကသီဒီးတၢ်လၢအလိၣ်သ့ၣ်တဖၣ်နီၤ, လၢကကျဲးစၢးထုးထီၣ်က့ၤဝဲဒၣ်ပှၤလၢအလီၤဘၢဝဲဒၣ်လၢတၢလီၤပှီၢ်သ့ၣ်တဖၣ်အဖီလာ်နီၤ. ဒီးထံဒိၣ်ကီၢ်လဲၢ်လၢအဂၤ ဒ်သိးအမ့ၢ်ကီၢ်အမဲရကၤ ကီၢ်ယူရပၤ ဘီမုၢ်စၢဖှိၣ်ဧါနီၤ, ခိရံယါသ့ၣ် ဒီးမလ့ၡါသ့ၣ်နာ်က့သ့ၣ်န့ၣ်နီၤ အၢၣ်လီၤဝဲဒၣ်လၢကမၤစၢၤစ့ၢ်ကီးဝဲဒၣ်ပှၤကီၢ်ပယီၤဖိန့ၣ်လီၤ. ဒီးဖဲလၢထံဂုၤကီၢ်ဂၤသ့ၣ်တဖၣ်အၢၣ်လီၤလၢကမၤစၢၤတၢ်အဆၢကတီၢ်န့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်နီၤ, ဘၣ်မနုၤဃိလဲၣ် ခဲအံၤန့ၣ် ပှၤလၢအပၢဝဲဒၣ်ကီၢ်ပယီၤန့ၣ် တမ့ၢ်ဒၣ်ပှၤတီပှၤလိၤပှၤဂ့ၤပှၤဝါဘၣ်. မ့မ့ၢ်တခီန့ၣ်မ့ၢ်ဒၣ်ပှၤအၢပှၤသီ ပှၤလၢအလူၤဝဲဒၣ်တၢ်စိကမီၤလၢအမ့ၢ်ဝဲဒၣ် သုးမီၤစိရိၤလၢဘၣ်တၢ်တီခိၣ်ရိၣ်မဲဝဲဒၣ်လၢ မင်းအောင်လှိုင် ဒီးတၢ်ဘၣ်ယိၣ်ဝဲဒၣ်လၢတၢ်မၤစၢၤသ့ၣ်တဖၣ်မ့ၢ်ဟဲလီၤဒၣ်ကယၢၤန့ၣ် မ့ၢ်အကတုၤကီးလၢ ပှၤလိၣ်ဘၣ်တၢ်မၤစၢၤ ပှၤထံဖိကီၢ်ဖိသ့ၣ်တဖၣ်အစုပူၤက့ၤဧါနီၤ. ဒီးဖဲလၢထံလီၢ်ကီၢ်ပူၤလၢကီၢ်ပယီၤဝဲ ပှၤကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နီၤ, ဟံၣ်ဃီတအိၣ်လၢၤဘၣ်, ထံဧိၤနိဧိၤ တၢ်အီၣ်တၢ်အီကသံၣ်ကသီသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ပှၤလၢအဘၣ်ဒိဘၣ်ထံးသ့ၣ်တဖၣ်နီၤ, ဒီးတၢ်ဟီၣ်တၢ်ယၢၤသ့ၣ်တဖၣ်န့ၣ် သီၣ်ဝဲဒၣ်ကယၤလီၤ. ခီဖျိလၢပှၤသံဝဲဒၣ်အါမး ပမ့ၢ်ကွၢ်ဝဲဒၣ်န့ၣ်နီၤ, ထဲလီၤလၢဒီပုၢ်ဝဲၢ် Muslim community တဝဲန့ၣ်နီၤ, ပှၤသံအိၣ်ဝဲဒၣ်လၢ 400 500 ဒၣ်လဲာ် ဒီးဘၣ်တၢ်ခူၣ်လီၤဝဲဒၣ် ဒီးတနံၤညါအံၤန့ၣ်မ့ၢ်စ့ၢ်ကီးဝဲဒၣ်နီၤ, လၢဒီပုၢ်ဝဲၢ်လၢစူၢ်တၢ်နာ်တၢ်လၢ Muslim သ့ၣ်တဖၣ် အဝဲန့ၣ် Ramadan ကတၢၢ်မ့ၢ်နီၤ, တၢ်ဒုၣ်တၢ်အီၣ်ကတၢၢ်န့ၣ်လၢကဲဝဲဒၣ်ဒ်သိး တၢ် celebrate မ့ၢ်နီၤ, မၤလၤကပီၤက့ၤဝဲဒၣ်လၢ တၢ်ဒုၣ်တၢ်အီၣ်အလါကတၢၢ်ဝဲဒၣ် ဘၣ်ဆၣ်ဒီး မ့မ့ၢ်ဒၣ်နီၤ ဒီပုၢ်ဝဲၢ် Muslim လၢကီၢ်ပယီၤသ့ၣ်တဖၣ်ဒ်န့ၣ်နီၤ, မုၢ်နံၤဝဲန့ၣ် ပှဲၤဝဲဒၣ်ဒီးတၢ်သူၣ်အုးသးအုးဖးဒိၣ်လၢ ပလံၤသ့ၣ်တဖၣ်နီၤ, လၢအမ့ၢ်ဝဲဒၣ်အဝဲသ့ၣ်တၢ်ဘၣ်လီၢ်ဒွဲလီၤပှီၢ်ဝဲဒၣ်လၢနွံဖျၢၣ်ဃိးဖျၢၣ်ဒီးပှၤသံဝဲဒၣ်လၢအကယၤသ့ၣ်တဖၣ်န့ၣ်လီၤ. ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ, ခဲအံၤတဝဲန့ၣ် တၢ်ဆါဟံၣ်ဆါဒၢသ့ၣ်တအိၣ်ဘၣ်, အဝဲသ့ၣ်ဘၣ်အိၣ်ဝဲဒၣ်လၢကျဲမုၢ်ဖီခိၣ်, တၢ်ကူစါယါဘျါသ့ၣ်တဖၣ်န့ၣ် တလၢတပှဲၤဝဲဒၣ်ဘၣ်. ဒီးယနၢ်ဟူဝဲဒၣ်ဖဲလၢ ပှၤကဟဲမၤစၢၤတၢ်ဟဲထီၣ်ဝဲဒၣ်န့ၣ်နီၤ, လၢမါတလ့တၢ်လီၢ်နီၤ, gate တတီၤတဝဲန့ၣ်နီၤ, သုးမီၤစိရိၤ ပယီၤသုးမီၤစိရိၤတဝဲန့ၣ် တြီဝဲဒၣ်တၢ်မၤစၢၤသ့ၣ်တဖၣ်နီၤ, အဃိသတးန့ၣ် ကဲထီၣ်စ့ၢ်ကီးဒၣ်ပှၤကမျၢၢ်သ့ၣ်တဖၣ် တၢ်သူၣ်ဒိၣ်သးဒိၣ်ထီၣ်ဝဲဒၣ်ဒီး ပှၤကမျၢၢ်သ့ၣ်တဖၣ်သူၣ်အုးသးအုးဝဲဒၣ်လၢသုးမီၤစိရိၤအတၢ်မၤဝဲအံၤနီၤ. ဒီးနမ့ၢ်ကွၢ်ကဒီးလၢဘီကီးတခီစ့ၢ်ကီးန့ၣ်နီၤ, နကထံၣ်ဘၣ်ဝဲဒၣ်လၢ ပှၤကမျၢၢ်အိၣ်ဝဲဒၣ်လၢ ဒ်သိးတၢ်ဆါဟံၣ်ဆါဒၢတဝဲနီၤ, အပူၤန့ၣ်နီၤ, ပှၤဝဲန့ၣ် တၢ်ဟးဂူာ်ဟးဂီၤအဃိသတးန့ၣ်နီၤ, ပှၤဘၣ်အိၣ်ဝဲဒၣ်လၢကျဲမုၢ်ခိၣ်တဝဲနီၤ, တနီၤန့ၣ်မံလၢကျဲမုၢ်ခိၣ်လီၤနီၤ. ဒ်န့ၣ်အသိးကီၢ်ပယီၤစ့ၢ်ကီးန့ၣ်နီၤ, ပှၤဘၣ်မံဝဲဒၣ်လၢကျဲမုၢ်ခိၣ်လီၤ, ဟံၣ်တအိၣ်ဃီတအိၣ်လၢၤဘၣ်နီၤ, ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါနီၤ. ဒီးလၢ ဘီကီးဒၣ်လဲာ်န့ၣ်နီၤ, အဝဲန့ၣ် တဲဒၣ်ပှၤဒုးအိၣ်ဖျဲၣ်ပှၤဖိတဂၤနီၤ, အဝဲန့ၣ် ပှၤဘၣ်ခွဲဝဲဒၣ်အီၤန့ၣ် ပှၤမၤလၢအဝဲန့ၣ်ကျဲမုၢ်ခိၣ်လီၤ. ဘၣ်မနုၤဃိလဲၣ်နီၤ, ခီဖျိလၢ ဟီၣ်ခိၣ်ဟူးဝဲန့ၣ် မၤဟးဂူာ်ဟးဂီၤတၢ်အဃိနီၤ. ဒီးပမ့ၢ်ကွၢ်ဝဲဒၣ်န့ၣ်နီၤ, ဖဲလၢထံလီၢ်ကီၢ်ပူၤတဝဲတၢ်မၤသးဒ်ဆၢကတီၢ်န့ၣ် လီၤဂာ်လၢနီၤ, မင်းအောင်လှိုင် သုးမီၤစိရိၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤ ဒီးမၤဝဲဒၣ်တၢ်ဟူးတၢ်ဂဲၤလၢ မ့ၢ်ဝဲဒၣ်ကဘီယူၤတဝဲနီၤ, လဲၤထီၣ်ဝဲဒၣ်လၢ KNU တၢ်လီၢ်မ့ၢ်ဂ့ၤ, ဒီးလၢ ကချ့ၣ်ဧါနီၤ, တၢ်လီၢ်သ့ၣ်တဖၣ်မ့ၢ်ဂ့ၤ, ဒီးယိၤဒိၣ်ကီၢ်စဲၣ်တၢ်လီၢ်ဖဲန့ၣ်နီၤ, ဒီး ပူၤကွံာ်တနံၤလီၤနီၤ, အဝဲကွံာ်လီၤဝဲဒၣ်မ့ၣ်ပိၢ်နီၤ, လၢယိၤဒိၣ်ကီၢ်စဲၣ်ဖဲန့ၣ်နီၤ, လၢပှၤကမျၢၢ်တဝဲနီၤ အိၣ်သဒၢဝဲဒၣ်အလီၢ်နီၤ, ပှၤသံဝဲဒၣ်နွံဂၤညါန့ၣ်လီၤနီၤ. ဒီးလီၤဂာ်လၢနီၤ မင်းအောင်လှိုင် န့ၣ်နီၤ ဟံးန့ၢ်တၢ်ခွဲးတၢ်ယာ်ဝဲအံၤ တသူဝဲဒၣ်တၢ်လၢအအိၣ်ဒီးအီၤလၢကမၤစၢၤထံဖိကီၢ်ဖိဘၣ်. မ့မ့ၢ်တခီဒီးသူဝဲဒၣ်အကဘီယူၤ သူဝဲဒၣ်တၢ်သ့ၣ်တဖၣ်လၢကလဲၤမၤသံတၢ်နီၤ. အဃိသတးန့ၣ်နီၤ ထံကီၢ်ဝဲအံၤန့ၣ် ဘၣ်ဆိၣ်အၢဝဲဒၣ်ဒိၣ်မးခီဖျိလၢ မင်းအောင်လှိုင် ဝဲအဃိလီၤနီၤ. ပှၤကမျၢၢ်သ့ၣ်တဖၣ်န့ၣ် ဘၣ်တူၢ်ဝဲဒၣ်တၢ်သ့ၣ်တဖၣ်နီၤ, မ့ၢ်ဝဲဒၣ်တၢ်လီၤသးကညီၤဒိၣ်မးနီၤ. ဒီးမ့မ့ၢ်ဝဲဒၣ်လၢနီၤ မင်းအောင်လှိုင် သ့ၣ်နီၤ တၢ်စံးဝဲဒၣ်လၢဟီၣ်ခိၣ်ဟူးန့ၣ်နီၤ တၢ်ဟးဂူာ်ဟးဂီၤန့ၣ် ပာ်ဃုာ်စ့ၢ်ကီးဝဲဒၣ်လၢ နေပြည်တော် ဖဲန့ၣ်, မ့ၢ်အီၤလၢဟံးပာ်ဃုာ်ဝဲဒၣ်ဒီး သုးမီၤစိရိၤနီၤ အဝဲန့ၣ် လၢအပၢတၢ်လၢသန်းရွှေနီၤ အဝဲန့ၣ်အဟံၣ်န့ၣ်နီၤ လီၤပှီၢ်စ့ၢ်ကီးဝဲဒၣ်ဒီး သိန်းစိန်နီၤ. ဒီးမ့မ့ၢ်ဒၣ်အဝဲသ့ၣ်အဟံၣ်ဃီန့ၣ်နီၤ မၢဝဲဒၣ်ပှၤဘှီထီၣ်န့ၢ်အီၤဆဲးဆံတဘျီဃီလီၤနီၤ. အဲၣ်လီၤသးနီၤ အဲၣ်လီၤဒၣ်ထဲသးလီၤပှၤတဒူၣ်အံၤန့ၣ်နီၤ. ဒီးမ့မ့ၢ်ဝဲဒၣ်လၢပှၤကမျၢၢ်သ့ၣ်တဖၣ်အီၤဒ်န့ၣ်နီၤ တဟ့ၣ်လီၤဝဲဒၣ်တၢ်မၤစၢၤလၢလၢပှဲၤပှဲၤဘၣ်အမဲာ်ညါ ဟးဃ့ဝဲဒၣ်လၢထံဒိၣ်ကီၢ်လဲၢ် ထံဒိၣ်ကီၢ်လဲၢ်န့ၣ်နီၤ ထံဂုၤကီၢ်ဂၤန့ၣ် ကမၤစၢၤဝဲဒၣ်တၢ်လီၤ. ဘၣ်ဆၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်နီၤ ဒ်သိးလၢအပူၤကွံာ်နာ်က့အသိးန့ၣ်နီၤ တၢ်မၤစၢၤလဲၤလီၤန့ၣ် ပှၤလၢအအီၣ်ဒီးကူၣ်ဒိးသးကနံၣ်လီၤစှဲၤန့ၣ်မ့ၢ်ဒၣ်ပယီၤသုးမီၤစိရိၤသ့ၣ်တဖၣ်လီၤ. အဃိန့ၣ် တဘျီညါအံၤစ့ၢ်ကီးန့ၣ် ပှၤကမျၢၢ်သ့ၣ်တဖၣ်စ့ၢ်ကီးသ့ၣ်ညါဝဲဒၣ်လၢ ပှၤသ့ၣ်တဖၣ်န့ၣ်နီၤ ကအီၣ်တူၢ်အီၣ်ကလိာ်တၢ်လၢ ပှၤကမျၢၢ်သ့ၣ်တဖၣ်အံၤအဖီခိၣ်လီၤနီၤ. ကဲဒီး ပတဲဝဲဒၣ်တၢ်မၤသးသ့ၣ်တဖၣ်ဒီးပှၤကမျၢၢ်သ့ၣ်တဖၣ် တၢ်ဟီၣ်တၢ်ယၢၤတၢ်တူၢ်ဘၣ်နီၤ တၢ်ဟးဂူာ်ဟးဂီၤသ့ၣ်တဖၣ်ဒီး ပကတဲဘၣ်ဃးဝဲဒၣ်လၢ ဘၣ်မနုၤဃိလၢဟီၣ်ခိၣ်ဟူလဲၣ် ဒီးမဟါကနံၤတဲဝဲဒၣ်စဲးလံဒီး တနံၤညါအံၤန့ၣ်နီၤ ယအဲၣ်ဒိးတဲနၢ်ပၢၢ်အါထီၣ်ဝဲဒၣ်စဲးန့ၣ်လီၤနီၤ. ဒီး တၢ်စံးဝဲဒၣ်နီၤ ကီၢ်ပယီၤဟီၣ်ခိၣ်ဟူဝဲဒၣ်တဘျီညါအံၤန့ၣ် အသဟီၣ်ဆူၣ်ဒိၣ်န့ၢ်ဒံးဝဲဒၣ် လၢအမဲရကၤလဲၤကွံာ်လီၤဝဲဒၣ် အနုမၠူဘီနီၤ nuclear လၢ Hiroshima ဒီး Nagasaki အဖီခိၣ်ဒံးနီၤ. အဃိသတးန့ၣ် နဆိကမိၣ်မှံစးကွၢ်နီၤ ဟီၣ်ခိၣ်ဟူဝဲအံၤန့ၣ်နီၤ အသဟီၣ်ဆူၣ်ညါ ထဲန့ၣ်ညါ ဒီးဘၣ်မနုၤဃိလၢနီၤ ဟီၣ်ခိၣ်ဘၣ်ဟူဝဲဒၣ်လီၤဆီဒၣ်တၢ်လၢ စကဲနီၤ မါဒလ့နီၤ ဒီးလၢန့ၣ်ပၠံၤဒီးတၢ်လီၢ်ဒ်သ့ၣ်တဖၣ်လဲၣ်နီၤ ဘၣ်မနုၤဃိလဲၣ်န့ၣ်နီၤ ဟီၣ်ခိၣ်ဟူဝဲဒၣ်နီၤ နမ့ၢ်ကွၢ်ဝဲဒၣ်န့ၣ် တၢ်လီၢ်ဝဲန့ၣ် အိၣ်တူၢ်လီၤအသးအိၣ်တီလၢအဝဲန့ၣ် တၢ်ကိးဝဲဒၣ်လၢ Titanic နီၤ Titanic န့ၣ် အကဲဒၣ်ဒ်သိး လၢဘ့ၣ်ဘၣ်နီၤ လၢကီၢ်မိၢ်ပှၢ်သ့ၣ်တဖၣ်အိၣ်တူၢ်လီၤသးလိၤနီၤ ဟီၣ်ခိၣ်ဖျၢၣ်ဝဲအံၤန့ၣ် လၢအကိာ်ပူၤန့ၣ်နီၤ ဒ်စံးစၢ်န့ၣ်နီၤ ဟီၣ်ခိၣ်ဖျၢၣ်ဝဲန့ၣ်နီၤ ကဲစ့ၢ်ကီးဒၣ်လၢဘ့ၣ်ဘၣ်သ့ၣ်တဖၣ်တဘ့ၣ်တဘ့ၣ်တဘ့ၣ်လၢအသုးသးထီဘိနီၤ အဝဲပအိၣ်ဝဲဒၣ်လၢတၢ်သ့ၣ်တဖၣ်န့ၣ်အဖီခိၣ်နီၤ အဃိသတးန့ၣ် ဖဲလၢတၢ်သ့ၣ်တဖၣ်သုးဝဲဒၣ်အသးန့ၣ်နီၤ အဝဲတရူးအသးမ့ၢ်ဂ့ၤ မ့တမ့ၢ်ဒၣ်ဒီးတဘျီတခီၣ်န့ၣ် ဒ်သိးလဲၤအဝဲန့ၣ် ကထၢလိာ်သးကန့ၣ်နီၤ ဒ်သိးပကတဲတၢ်လၢအဆၢကမ့ၢ်ဧါ ဒီးတရူးအသးဒီး အဝဲတဘ့ၣ်ကလီၤဘၣ်လၢအဖီလာ်ကန့ၣ်မ့ၢ်သ့ၣ်မ့ၢ်နီၤ မ့ၢ်ကဲထီၣ်ကန့ၣ်န့ၣ်နီၤ ဟီၣ်ခိၣ်ဟူ tsunami သ့ၣ်ကဲထီၣ်ဝဲဒၣ်နီၤ ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ကီၢ်ပယီၤဝဲအံၤနီၤ နကွၢ်ဝဲဒၣ်လၢဟီၣ်ခိၣ်ဂီၤ လၢပာ်ဖျါထီၣ်န့ၢ်ဝဲဒၣ်သ့ၣ်နီၤ ကီၢ်ပယီၤဝဲအံၤန့ၣ် အိၣ်တူၢ်လိာ်ဝဲဒၣ်အသးလၢနီၤ Titanic နီၤ စံးတၢ်န့ၣ်နီၤ ဟီၣ်ခိၣ်လၢဘ့ၣ်ဘၣ်ဖးလဲၢ်နီၤ လၢအမ့ၢ်ဝဲဒၣ်နီၤ Eurasia အလိၤဒၣ်ဝဲနီၤ ဒီး Eurasia ဝဲအံၤန့ၣ်ဖးလဲၢ်နီၤ ဒီးကီၢ်ပယီၤန့ၣ် အိၣ်တူၢ်လိာ်သးလၢ Eurasia ဒီး India Plate နီၤ အဝဲန့ၣ် India ကီၢ်မိၢ်ပှၢ်အဝဲန့ၣ် အဘ့ၣ်ဘၣ်ဝဲန့ၣ်နီၤ ဟီၣ်ခိၣ်ဘ့ၣ်ဘၣ်ဝဲန့ၣ်အလိၤနီၤ ဒီးအဆၢတဝဲန့ၣ် လဲၤဝဲဒၣ်တီတီလၢကီၢ်ပယီၤနီၤ စးထီၣ်ဝဲဒၣ်လၢအခိၣ်ဒီးတုၤလီၤဝဲဒၣ်လၢ အဝဲန့ၣ်လၢဝ့ၢ်တကူၣ်နီၤ ပီၣ်လဲၣ်ကန့ၣ်နီၤ လဲၤခီဝဲဒၣ်တီတီအခၢၣ်သးမ့ၢ်နီၤ မ့ၢ်ဘၣ်တဲန့ၣ် လဲၤခီတီတီဝဲဒၣ်လၢ စကဲ မါဒလ့နီၤ ဒီးန့ၣ်ပၠံၤဒီး တၢ်လီၢ်သ့ၣ်တဖၣ်န့ၣ် တီတီလီၤ. လၢတၢ်န့ၣ်အဃိန့ၣ် ဖဲလၢဟီၣ်ခိၣ်ဟူဝဲန့ၣ်န့ၣ်နီၤ တၢ်လီၢ်ဖဲန့ၣ်နီၤ ဟီၣ်ခိၣ်ဟူကဲထီၣ်ဝဲဒၣ်နီၤ အဒိၣ်ကတၢၢ် ဒီးအဂၤတမံၤန့ၣ်နီၤ တၢ်စံးဝဲဒၣ်လၢ အဒိမ့ၢ်နီၤ ဒ်သိး လၢဘ့ၣ်ဘၣ်တခါန့ၣ်မ့ၢ်နီၤ ဟီၣ်ခိၣ်ဘ့ၣ်ဘၣ်ဖးလဲၢ်နီၤ လၢတၢ်ကိးဝဲဒၣ် Eurasia Plate ဝဲအံၤန့ၣ် မ့ၢ်အိၣ်ဝဲဒၣ်လၢအဖီလာ် အကစီၤယံာ်လၢအမံၤလၢ်လၢ 348 ထဲန့ၣ်အီၤန့ၣ် ဟီၣ်ခိၣ်မ့ၢ်ဟူဒၣ်လဲာ်န့ၣ် အသဟီၣ်ကစၢ်ဝဲဒၣ်တစဲးနီၤ. နာ်က့သ့ၣ်န့ၣ်နီၤ တၢ်စံးဝဲဒၣ်လၢနီၤ ဖဲလၢ စကဲ မါဒလ့နီၤ ဒီးအဝဲန့ၣ် Tectonic Plate နီၤ စံးတၢ်န့ၣ် ဟီၣ်ခိၣ်ဘ့ၣ်ဘၣ်ဝဲအံၤန့ၣ် ခံဘ့ၣ်နီၤ Eurasia တဘ့ၣ်ဒီး India Plate တဘ့ၣ်နီၤ အဆၢတီတီဝဲအံၤအီၤဒ်န့ၣ် အဝဲအဖီခိၣ်န့ၣ် ကီၢ်ပယီၤမ့ၢ်ဧါနီၤ ဒီး လၢအဖီလာ်န့ၣ် ဟီၣ်ခိၣ်လၢအတီၢ်န့ၣ် ကမ့ၢ်ဒၣ်လီၤလၢ အ kilometer 10 လီၤ. လၢတၢ်န့ၣ်အဃိန့ၣ် ဖဲလၢဟီၣ်ခိၣ်ဝဲန့ၣ် တရူးအသးမ့ၢ်ဧါနီၤ တရူးအသးကန့ၣ်ဒီး ဟီၣ်ခိၣ်ဟူဖးဒိၣ်ကဲထီၣ်န့ၣ်နီၤ ကီၢ်ပယီၤတဝဲန့ၣ်နီၤ တၢ်ဟးဂူာ်ဟးဂီၤနီၤ ကဲထီၣ်ဝဲဒၣ်ဒိၣ်ကတၢၢ် ဘၣ်မနုၤဃိလဲၣ် အသဟီၣ်န့ၣ် ဆူၣ်ဝဲဒၣ်ဒိၣ်ကတၢၢ်လီၤနီၤ. ဒီး ဖဲန့ၣ်န့ၣ် ဟီၣ်ခိၣ်ဟူအီၤန့ၣ် အသဟီၣ်န့ၣ် တလၢ်လိာ်သးနီၤ စံးတၢ်န့ၣ်နီၤ တၢ်ဃၢၤသ့ၣ်တဖၣ်စ့ၢ်ကီးန့ၣ် ဟီၣ်ခိၣ်ဟူလီၤ ဘၣ်ဆၣ်ဒီးအသဟီၣ်ကၢ်လီၤဝဲဒၣ်. မ့ၢ်ဒ်န့ၣ်အီၤဒ်န့ၣ်နီၤ ဘီကီၢ်လၢအအိၣ်ယံၤဝဲဒၣ်ဒီး ဟီၣ်ခိၣ်ဟူအခၢၣ်သးဝဲန့ၣ်န့ၣ်နီၤ ကအိၣ်ယံၤဝဲဒၣ်လၢအ kilometer ဆံးအါလဲၣ်နီၤ တကထိဧါ 700 ဒီးတကထိဧါထဲန့ၣ်နီၤ. ဘၣ်မနုၤဃိလၢဘီကီၢ်ဒၣ်န့ၣ် တၢ်လီၤမုၢ်လီၤပှီၢ်ဒီး အဝဲန့ၣ် တၢ်ဟးဂူာ်ဟးဂီၤအိၣ်ထီၣ်လဲၣ် ဘၣ်မနုၤဃိလၢအဝဲသ့ၣ်တူၢ်ဘၣ်ဒၣ်လၢ ဟီၣ်ခိၣ်ဟူဖဲန့ၣ်ဆူၣ်လဲၣ်နီၤ. အကဲဝဲဒၣ်န့ၣ်နီၤ ဒိးသန့ၤထီၣ်စ့ၢ်ကီးသးလၢဟီၣ်ခိၣ်ညၣ်ထံးနီၤ လၢဝဲန့ၣ် ဝ့ၢ်ဝဲန့ၣ်အိၣ်သူၣ်လီၤသးအဖီခိၣ် ဒီးနမ့ၢ်ကွၢ်ဝဲဒၣ်ဝ့ၢ်ဘီကီးအိၣ်သူၣ်လီၤသးန့ၣ်နီၤ ဟီၣ်ခိၣ်ညၣ်ထံးန့ၣ် အကဲဝဲဒၣ်ဟီၣ်ခိၣ်လၢအစှၤတကလုာ်နီၤ အစှၤတကလုာ် လၢန့ၣ်အဃိန့ၣ်နီၤ ဖဲလၢဟီၣ်ခိၣ်ဟူအသဟီၣ်နီၤ လၢအစှၤထီၣ်လၢကီၢ်ပယီၤဒီးအသဟီၣ်လဲၤဝဲဒၣ်ဒၣ်လဲာ်လီၤန့ၣ်နီၤ ဟူးဝဲဒၣ်ထဲန့ၣ်ညါ ဘၣ်ဆၣ်ဒီးဘၣ်မနုၤဃိလၢဘီကီးန့ၣ်နီၤ တၢ်ဟးဂူာ်ဟးဂီၤန့ၣ်တဂၤလဲၣ်နီၤ နမ့ၢ်ကွၢ်ဒ်သိးတၢ်ဖးထီဖးဒိၣ်သ့ၣ်တဖၣ်န့ၣ် အတရူးသးလီၤ ဘၣ်ဆၣ်ဒီးအတလီၤပှီၢ်ဘၣ်နီၤ အလီၤပှီၢ်ဝဲဒၣ်လၢပှၤတ့ထီၣ်သီဝဲဒၣ်တဖျၢၣ်န့ၣ်မ့ၢ်ဧါနီၤ ဒီးဘၣ်မနုၤဃိလဲၣ်နီၤ အဝဲသ့ၣ်န့ၣ်နီၤ engineer သ့ၣ်တဖၣ်န့ၣ် သ့ၣ်ညါဝဲဒၣ်နီၤ ခူဝ့ၢ်တဝဲအိၣ်သူၣ်လီၤအသးလၢ ဟီၣ်ခိၣ်ဟူကဲထီၣ်ညီနုၢ်အလီၢ်န့ၣ်နီၤ အဝဲသ့ၣ်သ့ၣ်ညါဝဲဒၣ် အဃိသတးန့ၣ် ဖဲလၢအဝဲသ့ၣ်သူၣ်ထီၣ်ဝဲဒၣ် တ့ထီၣ်ဝဲဒၣ်တၢ်န့ၣ်နီၤ အဝဲသ့ၣ်သူဝဲဒၣ် engineer technique နီၤ စံးတၢ်န့ၣ် အကျိၤအကျဲလၢဒ်သိး တၢ်သူၣ်ထီၣ်ဝဲန့ၣ်န့ၣ်နီၤ တူၢ်ဝဲဒၣ် ဟီၣ်ခိၣ်ဟူအသဟီၣ် ကန့ၢ်ဝဲဒၣ် လၢတၢ်န့ၣ်အဃိ နကွၢ်ဝဲဒၣ်တၢ်ဖးထီကံၣ်လၢဘီကီးတဝဲန့ၣ်နီၤ အတလီၤပှီၢ်ဘၣ်န့ၣ် ခီဖျိလၢ ဘၣ်တၢ်သူၣ်ထီၣ်ဝဲဒၣ်အီၤ ကျၢၤလၢ ဒီသဒၢလီၤဝဲဒၣ်အသးလၢ ဟီၣ်ခိၣ်ဟူအသဟီၣ်ကန့ၢ်အဂီၢ် ဘၣ်ဆၣ်ဒီး construction လၢအသီတဖျၢၣ်အံၤဒ်န့ၣ်နီၤ တၢ်စံးဒၣ်ဘၣ်သ့ၣ်သ့ၣ် တသူဝဲဒၣ်နီၤ ကျဲသနူလၢ တၢ်သူၣ်ထီၣ်ဝဲန့ၣ် တူၢ်ဝဲဒၣ်ဟီၣ်ခိၣ်ဟူကန့ၢ်ဘၣ်အဃိ လၢတၢ်န့ၣ်အဃိန့ၣ် အလီၤပှီၢ်ဝဲဒၣ်နီၤ ဒီးခဲခဲအံၤန့ၣ်နီၤ ဒီပုၢ်ဝဲၢ်နီၤ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ်နီၤ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်လၢဟီၣ်ခိၣ်ဂီၤန့ၣ်နီၤ ဖဲအံၤန့ၣ်နီၤ ပျးလီၤဝဲဒၣ်နီၤ tectonic plate သ့ၣ်တဖၣ်နီၤ ဒီးအဝဲန့ၣ်ကဝီၤလၢအဂီၤဂီၤ စံးတၢ်န့ၣ်မ့ၢ်ဝဲဒၣ်နီၤ ဟီၣ်ခိၣ်လၢဘ့ၣ်ဘၣ်သ့ၣ်တဖၣ်မ့ၢ်နီၤ အဃိသတးန့ၣ်နီၤ ဒ်ယတဲတ့ၢ်ဝဲဒၣ်အသိးလီၤ ပအိၣ်လၢဟီၣ်ခိၣ်ဖျၢၣ်ဝဲအံၤအလိၤ ဘၣ်ဆၣ်ဒီးအါစုဘျီန့ၣ် ပတဲဒၣ်လၢဟီၣ်ခိၣ်တဘ့ၣ်အံၤဒီးတကမၣ်စ့ၢ်ကီးဘၣ် ဘၣ်မနုၤဃိလဲၣ် လၢအဖီလာ်န့ၣ် ဟီၣ်ခိၣ်အဘ့ၣ်ဘၣ်သ့ၣ်တဖၣ်နီၤ အိၣ်ဝဲဒၣ်တက့တက့တက့နီၤ ဒီးအိၣ်ဝဲဒၣ်ဒီးအဆၢသ့ၣ်တဖၣ်နီၤ ဒီးအဝဲသ့ၣ်တရံးအသး တရူးအသးနီၤ စံးတၢ်န့ၣ် ဟူးဝါဝဲဒၣ်ထီဘိလီၤ ဘၣ်ဆၣ်ဒီးနီၤ နမ့ၢ်အိၣ်ဘၣ်ဝဲဒၣ်လၢအဆၢနီၤ တတီန့ၣ်ဒီးတရူးအသးဒ်သိးမ့ၢ်ဆူၣ်နီၤ လီၤဂာ်ဝဲဒၣ်ဒ်သိးလီၤအဝဲန့ၣ် ပကတဲပာ်မးလၢလီခီခံဘ့ၣ်ယါနီၤ နမ့ၢ်တရူးအီၤကန့ၣ်ဒီး မ့ၢ်လဲၤဘၣ်လၢအဖီလာ်တဘ့ၣ်န့ၣ် အဝဲန့ၣ် ပကတဲဒ်လဲၣ်နီၤ ဟီၣ်ခိၣ်အသဟီၣ်န့ၣ် ကဲထီၣ်ဒၣ်ဖးဒိၣ်ကန့ၣ်စ့ၢ်မ့ၢ်နီၤ အဝဲန့ၣ်ကဲထီၣ်ဒၣ်ဒ်န့ၣ်ဒီး ဟီၣ်ခိၣ်ဟူးကန့ၣ်ဒီး ဒ်သိးကစၢၢ်မ့ၢ်မ့ၢ်ပိာ်ဖးထီၣ်ဝဲဒၣ်န့ၣ်နီၤ အဝဲဒ်သိးတရူးဝဲဒၣ်ဟီၣ်ခိၣ်ဘ့ၣ်ဘၣ်တခါန့ၣ်မ့ၢ်ဧါနီၤ လၢဆါန့ၣ်အဃိန့ၣ် ကစၢၢ်မ့ၢ်မ့ၢ်ပိာ်ဖးထီၣ်ဒ်န့ၣ် ဟီၣ်ခိၣ်ဟူးစ့ၢ်ကီး tsunami ကဲထီၣ်စ့ၢ်ကီးဝဲဒၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ရှဲပၠးဝဲဒၣ်သုဘၣ်ဃးဝဲဒၣ်လၢ ဟီၣ်ခိၣ်ဟူးန့ၣ်ကဲထီၣ်ဝဲဒၣ်ဒ်လဲၣ်အဂ့ၢ် ဒ်သိးသုကနၢ်ပၢၢ်ဝဲဒၣ်န့ၣ်လီၤ. ဒ်န့ၣ်အသိးဒီပုၢ်ဝဲၢ်သ့ၣ်နီၤ ပကစးဃ့ဘါထုကဖၣ်လၢပှၤလၢကီၢ်ပယီၤသ့ၣ်တဖၣ်အဂီၢ်နီၤ အဝဲသ့ၣ်ကတူၢ်ဘၣ်ဝဲဒၣ်ဒ်နီၤ ဟီၣ်ခိၣ်ဟူးခဲအံၤန့ၣ်နီၤ ဝံၤလၢတၢ်ဟးဂူာ်ဟးဂီၤသ့ၣ်တဖၣ်နီၤ ဟံၣ်ဖိဃီဖိသ့ၣ်တဖၣ်နီၤ တၢ်ဟးဂူာ်ဟးဂီၤ တၢ်လၢဘူးလၢစ့သ့ၣ်တဖၣ်နီၤ သးသမူအါဖျၢၣ်န့ၣ် လီၤမၢ်ဝဲဒၣ်စ့ၢ်ကီးလီၤနီၤ ပှၤကဲထီၣ် homeless စ့ၢ်ကီးန့ၣ် အိၣ်ဝဲဒၣ်ဒီဒူၣ်လီၤနီၤ ဒီး တၢ်စံးဝဲဒၣ်နီၤ တနံၤညါအံၤန့ၣ်နီၤ ဒ်သိးစဲးဖးဒိၣ်လၢအကဲထူစဲးဧါနီၤ ဆါတၢ်မျၢ်ပလဲသ့ၣ်တဖၣ်န့ၣ်နီၤ အဝဲန့ၣ်မၢလီၤဝဲဒၣ် ဒ်သိးဟ့ၣ်လီၤဝဲဒၣ်စ့မ့ၢ်နီၤ တမ့ၢ်လၢမၢဘၣ်ဒၣ်က့ၤသဲ ဒ်သိး ပှၤမ့ၢ်လဲၤဟံးထီၣ်န့ၣ်က့ၤအတၢ်ထူးတၢ်တီၤဆဲးန့ၣ် ဟ့ၣ်လီၤဝဲစ့လၢအကလီၢ် 400 နီၤ ဒီးပှၤတနီၤန့ၣ်ယါနီၤ တၢ်လီၤပျံၤနီၤ ဘၣ်ဆၣ်ဒီးန့ၣ်နီၤ လၢအသးသမူအဂီၢ်န့ၣ် တဘၣ်ယိၣ်ဘၣ်နီၤ စ့နီၤ တၢ်ဖှီၣ်တၢ်ယာ်ဒ်န့ၣ်န့ၣ်နီၤ နဟ့ၣ်လီၤပှၤစ့အကလီၢ် 400 န့ၣ်နီၤ ပှၤသ့ၣ်တဖၣ်န့ၣ် လဲၤစ့ဝံၤထီၣ်န့ၣ် လဲၤထၢထီၣ်န့ၣ်က့ၤမ့ၢ်နီၤ တၢ်ထူးတၢ်တီၤကန့ၣ်သ့ၣ်တဖၣ် ယၤ ယမ့ၢ်ကဲပှၤလဲၤစ့ဝံၤဒီးန့ၣ် ဖၢန့ၢ်လၢထၢၣ်ဖိတကၠီၤခံကၠီၤနီၤ တမ့ၢ်လၢပှၤကသ့ၣ်ညါတၢ်ဟီၣ်ခိၣ်ဟူးအီၤန့ၣ် ပတဲဒ်လဲၣ်နီၤ ဘၣ်သ့ၣ်သ့ၣ်တနီၤကဟးလီၤမၢ်ကဲအံၤနီၤ မ့ၢ်ယၤဒ်လဲၤစ့ကၠီၤထီၣ်ဒီး ပှၤခူသူၣ်ဃာ်တနီၤ Okay အဝဲန့ၣ်ဘၣ်ဃးဝဲဒၣ်လၢဟီၣ်ခိၣ်ဟူးအဂ့ၢ်ကျိၤလီၤ. တၢ်ဘျုးဒိၣ်မးလၢသုဒိကနၣ် ဘၣ်သးပ့ၤနီၣ် share ဒၣ် video ဒ် subscribe စ့ၢ်ကီးလၢ YouTube channel, follow Facebook page ကွဲးလီၤစ့ၢ်ကီးသု comment န့ၣ်တက့ၢ်.